နံၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤလၢဟီၣ်ခိၣ်ဒီဘ့ၣ် မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ဝဲဒၣ် ယဒိးန့ၢ်ဒီးတၢ်ကစီၣ်တခါ လၢထံဆၢကီၢ်ဆၢတၢ်ကစီၣ်စ့ၢ်ကီးကွဲးလီၤဝဲဒၣ် ဖဲမဟါ မုၢ်ဟါလီၤခီတကပၤ တၢ်ခံးကျါ အဝဲဒၣ် အခိၣ်တီန့ၣ် ကွဲးဝဲဒၣ် ကဝါအသုး စံၣ်ညီၣ်သံဝဲဒၣ်ပှၤမၤတၢ်ကမၣ်လၢဒူသဝီဖိအမဲာ်ညါနီၤ တဲဝဲဒၣ် ကဝါအသုးလၢကီၢ်ပယီၤန့ၣ် စံၣ်ညီၣ်သံဝဲဒၣ် ပှၤမၤတၢ်ကမၣ်လၢ ဒူဖိသဝီဖိအမဲာ်ညါ မၤသးဒ်လဲၣ်နီၤ ကဖးပၠးကွၢ်တထံၣ်ဒီပုၢ်ဝဲၢ်နီၤ ဖဲ October သီ 30 2024 ဖဲမဟါတနံၤယါနီၤ တဲဝဲဒၣ် အဝဲဒၣ်တၢ်ကစီၣ်သန့လၢ Tai TV Online န့ၣ် ပာ်ဖျါထီၣ်ဝဲဒၣ် ကဝါအသုး ကိးဝဲ United Wa Star Army, State Army နီၤ United Wa State Army လၢအကိးဖုၣ်ဝဲဒၣ်လၢ UWSA န့ၣ်လီၤနီၤ အဝဲဒၣ် စံၣ်ညီၣ်ဝဲဒၣ်ပှၤမၤတၢ်ကမၣ်တဂၤ ဘၣ်ဃးလၢတၢ်မၤတၢ်စုဆူၣ်ခီၣ်တကး လၢပှၤအါဂၤအမဲာ်ညါ ဒူဖိသဝီဖိအမဲာ်ညါ လၢတၢ်လီၢ်န့ၣ်ဝ့ၢ်န့ၣ် ကိးဝဲဒၣ်လၢ ဟိပၣ် ဟိပၣ်နီၤ ဘၣ်ဃးလၢ ဟီၣ်ကဝီၤပၢပြးလီၤအသးလၢအမ့ၢ်ကဝါ အခူအဝ့ၢ်န့ၣ်လီၤ. အတၢ်လီၢ်တၢ်ကျဲနီၤ ဒီးပှၤမၤတၢ်ကမၣ်တဂၤန့ၣ် မၤတၢ်မတၤဒုလဲၣ်န့ၣ် တဲဝဲဒၣ်မ့ၢ်ပှၤလၢအတမျၢ်ဝဲဒၣ် ပှၤစဲတဖျၢၣ်နီၤ လၢဝ့ၢ်ဟိပၣ် ဒီးမၤဆူးမၤဆါမၤဒၢၣ်ဝဲဒၣ်ပှၤဆဲကစၢ်နီၤ တဲဝဲဒၣ် ဒီးအါန့ၢ်အမဲာ်ညါန့ၣ် ပှၤဆဲကစၢ်အဖိခွါတဂၤန့ၣ် အနံၣ်အိၣ်ဝဲထဲအနံၣ် 10 လီၤ. အဝဲဒၣ်န့ၣ် အသံဝဲဒၣ်နီၤ လၢတၢ်လဲၤတမျၢ်တဘျီညါန့ၣ် ခီပညီဝဲမၤသံဝဲဒၣ် ပှၤဖိသၣ်အနံၣ် 10 တဂၤ ဒီးမ့မ့ၢ်လၢ ဟံၣ်ဖိဃီဖိသ့ၣ်တဖၣ်န့ၣ် အဝဲဒၣ်ဘၣ်ဒိဘၣ်ထံးဝဲနးနးကလဲာ်န့ၣ်လီၤ. တဲဝဲဒၣ် ဒီးတၢ်မၤတၢ်စုဆူၣ်ခီၣ်တကးဝဲအံၤ ကဲထီၣ်ဝဲအသးဖဲလါ August ဖဲအပူၤကွံာ် ဘၣ်ဆၣ်သနာ်က့ဒီး ဘၣ်တၢ်ဟးက့ၤ စံၣ်ညီၣ်က့ၤအီၤလၢခဲကနံၣ်အံၤန့ၣ်လီၤ. ဒီးလၢတၢ်ကစီၣ် ပာ်ဖျါထီၣ်ကဒီးဝဲဒၣ်နီၤ တၢ်မၤသံဝဲဒၣ်ပှၤမၤတၢ်ကမၣ်တဘျီညါအံၤ မ့ၢ်ဝဲတၢ်အဆိကတၢၢ်တဘျီလၢ ဝ့ၢ်ဟိပၣ်နီၤ ဘၣ်မတၤဒ်လဲၣ် ဝ့ၢ်ဟိပၣ်န့ၣ် အဝဲဒၣ် လၢပူၤ ဝ့ၢ်ဟိပၣ်န့ၣ် မ့ၢ်ဝဲဒၣ် ကဝါအသုးသ့ၣ်တဖၣ်အတၢ် control လၢညါန့ၣ် မ့ၢ်ဝဲဒၣ်ပှၤဒီပုၢ်ဝဲၢ်သၢဖုလၢအမံၤလၢ ပကိးမးလၢ Three Brotherhood န့ၣ်နီၤ ပှၤသၢဖုလၢအမ့ၢ်ကိကၣ် တအၣ် အရကၣ် သ့ၣ်တဖၣ်န့ၣ် အတၢ်ဖံးတၢ်မၤ အဝဲဒၣ်ဒုးဒီးသ့ဝဲဒၣ် ဝ့ၢ်ဟိပၣ်န့ၣ်ဝံၤဘျီန့ၣ် အးလီၤဝဲဒၣ်လၢကဝါသုးအစုပူၤလၢကအံးထွဲကွၢ်ထွဲကပၢဆှၢန့ၣ်လီၤ. ဒီးတၢ်မၤသံဝဲဒၣ်ပှၤမၤတၢ်ကမၣ်တဘျီညါအံၤ တဲဝဲဒၣ် ကဝါအသုးန့ၣ် အဝဲကိးဖှိၣ်ဝဲဒၣ်ပှၤသဝီဖိလၢအအိၣ်လၢဝ့ၢ်ဝဲန့ၣ် ကိးဒၢးဒဲး ကိးဝဲဒၣ် ทุกหลังคาเรือน ကိးဖှိၣ်ဝဲခီပညီတဒၢးတဂၤ အစှၤကတၢၢ်မး ကဘၣ်ဟဲကိးဒၢးဒဲး လၢကဟဲကွၢ်ဝဲဒၣ်တၢ်မၤသံဝဲဒၣ်ပှၤပိာ်ခွါတဂၤအံၤန့ၣ်လီၤ. ဒီးမ့မ့ၢ်လၢတၢ်ကစီၣ်သန့ဘၣ်တတီၤတီၤန့ၣ် စံးဝဲဒၣ်ပာ်ဖျါထီၣ်ဝဲပှၤလၢဘၣ်တၢ်မၤသံအီၤတဂၤအံၤ မ့ၢ်ဝဲဒၣ်ပှၤသးစၢ် အိၣ်ဝဲဒၣ် 16 နံၣ်, တၢ်ကစီၣ်ဘၣ်တတီၤတီၤဒီးပာ်ဖျါထီၣ်ဝဲအတၢ်နံၣ် 20 တၢ်ခါဒုးတသ့ၣ်ညါဘၣ်. ဒီးတဲဝဲဒၣ် လၢတၢ်မၤသံဝဲတဘျီညါအံၤ အဝၤ အတၢ်ကစီၣ်သန့လၢအကိးဝဲဒၣ်လၢ Wa New Land ပာ်ဖျါထီၣ်စ့ၢ်ကီးဝဲဒၣ် ကဝၢ်အတၢ်ပၢတၢ်ပြးအသုးတဖုအံၤ အဝဲဒၣ်ဆၢတဲာ်ဝဲဒၣ် ပှၤမၤတၢ်ကမၣ်ဃုဂၤစ့ၢ်ကီးနီၤ, ဃုဂၤစ့ၢ်ကီး လၢအဝဲဒၣ်မၤတရီတပါဝဲတၢ် မၤတရီတပါဝဲဒၣ် ဖဲလဲၣ် ข่มขืนคนละ 15 ปี အီၤ ဆၢတဲာ်ဝဲဒၣ်အတၢ်ကမၣ်လၢ ကဘၣ်အိၣ်ဝဲဒၣ် 15 နံၣ် ပှၤလၢအမၤတရီတပါပိာ်မုၣ်သ့ၣ်တဖၣ်န့ၣ်, ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ် ပှၤလၢ โดยชายที่นำก่อเหตุตัดสินโทษเพิ่มชีวิต အီၤ ဘၣ်ဆၣ်သနာ်က့ တုၤလၢတၢ်စံၣ်ညီၣ်တပှၢ်ကတၢၢ်န့ၣ် ပှၤလၢအမၤတၢ်ကမၣ် လၢအဝဲဒၣ်မၤတရီတပါဝဲပှၤ ပိာ်မုၣ်သ့ၣ်တဖၣ်န့ၣ် မၤတရီတပါတၢ်န့ၣ် ဘၣ်တၢ်ဒုးအါထီၣ်တၢ်ကမၣ်လၢတစိၤသးန့ၣ်လီၤ. အဝဲမ့ၢ်ပကိးမးလၢတၢ် စံၣ်ညီၣ်ကွီၢ်မး, မ့ၢ်ဝဲဒၣ်သုးလၢပၢတၢ် တၢ်လၢထံကီၢ်တအိၣ်ဒံးဘၣ်ဒီး တၢ်စံၣ်ညီၣ်ဒီးမၤဝဲအသးဒ်အံၤ, အဃိသတးန့ၣ် နကလဲၤတဲာ်ညါ နကဃုနပီၢ်ရီအဝဲန့ၣ် အဘျုးတအိၣ်ဘၣ်. ပှၤစံၣ်ညီၣ်ဒီးထံဃီဃီလီၤ နကသမၢ နကမၤဒ်လဲၣ်ဒီး ပှၤကသမံသမိးနၤကဒၣ်ယၢၢ်မး ဒ်တၢ်မ့ၢ်တၢ်အသိး ဘၣ်ဆၣ်သနာ်က့ ပှၤလၢကဟဲ ကတိၤတၢ်လၢနဂီၢ်ဒုးတအိၣ်နီတဂၤဘၣ်. ကအိၣ်ဝဲထဲ စံၣ်ညီၣ်ဝံၤဒီး မ့မ့ၢ်လီၤဘၣ်သံဒီးသံလီၤ. မ့မ့ၢ်လီၤဘၣ်အိၣ်ထီပူၤဃိာ်ပူၤတစိၤသးတစိၤသးလီၤ. မ့မ့ၢ်အနံၣ် 10 ဒီး 10 လီၤ. မ့ၢ်ဘၣ်တၢ်လဲၤနပျိအထံၣ် 50 ဒီး ထံၣ် 50 လီၤ. အဝဲဒၣ်န့ၣ် မၤသးဒ်န့ၣ်နီၤ. ဒီးတဲဝဲဒၣ်လဲၤကွၢ်ကဒီးလၢ ရှဲ အတၢ်ကစီၣ်သန့တကပၤ အဝဲဒၣ်န့ၣ် ဘၣ်ဃးလၢ ယိၤဒိၣ်နီၤ, ယိၤဒိၣ်အကီၢ်စဲၣ်တကပၤ, ယိၤဒိၣ်တၢ်ကစီၣ်သန့န့ၣ် တဲဝဲဒၣ် တရူးအကီၢ်န့ၣ် အဝဲ ပတဲယၤလဲၣ် တြီဃာ်ဝဲဒၣ်ကျဲ လၢ ပှၤကဆှၢဝဲဒၣ်တၢ်အီၣ်တၢ်အီဆူယိၤဒိၣ်အကီၢ်စဲၣ် အဝဲတြီဝဲဃံးဃံးလီၤ လၢတၢ်ဖိတၢ်လံၤတၢ်အီၣ်တၢ်အီလၢတရူးကီၢ်န့ၣ် ဟဲဃီၤတန့ၢ်ဘၣ်နီၤ တဲဝဲဒၣ် ဒီး บริเวณชายแดนรัฐฉานจีนเกือบทั้งหมด ခဲလၢာ်ခဲဆ့လၢ ကီၢ်ဆၢလၢဘၣ်တၢ်ဆှၢညီနုၢ်တၢ်ဖိတၢ်လံၤဆူတရူးအကီၢ်ဒီး တရူးဆှၢဆူ ယိၤဒိၣ်အကီၢ်စဲၣ်န့ၣ် အဝဲဒၣ်န့ၣ် ဘၣ်တၢ်ပံးဃာ်အီၤ တဲာ်တဲာ်ဖျုးဖျုးနီၤ တဲဝဲဒၣ် ဒီးပၣ်ဃုာ်စ့ၢ်ကီးဒီးကဝါအတၢ်လီၢ်တၢ်ကျဲသ့ၣ်တဖၣ်နီၤ ဒီးအဝဲအံၤနီၤ မ့ၢ်တၢ်ဘၣ်ဒိဘၣ်ထံးဝဲနးနးကျံၤကျံၤဒီးလၢပှၤဒူပှၤသဝီဖိအဂီၢ် လၢအအိၣ်လၢကီၢ်ပယီၤပူၤနီၤ တဲဝဲဒၣ်နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် အသိတအိၣ်ဘၣ်, စဲးသိကါသိ မီတီပူၤအသိမတၤန့ၣ် လီၤတူာ်လီၤဆ့ဝဲလၢကလဲၤတၢ်က့ၤတၢ်အဂီၢ်န့ၣ် ဃုဝဲသိတဘၣ်ဘၣ်, ဒီးတၢ်ဒိးတၢ်လၣ်တၢ်ချံတၢ်သၣ်သ့ၣ်တဖၣ်လၢ အကဘၣ်ဆှၢဃီၤဝဲဒၣ် ဆူကီၢ် ကဆှၢဃီၤဆူကီၢ်ပယီၤပူၤတပၤအံၤ အိၣ်ကတံၢ်ထီဝဲဖဲတၢ်လီၢ်ဖဲန့ၣ်နီၤ တဲဝဲဒၣ်နီၤ အိၣ်ကတံၢ်ထီဝဲဖဲတၢ်လီၢ်ဖဲန့ၣ်ဒီး အုၣ်သံကျၣ်သံဝဲဒၣ် မၤက့ၤတဘၣ်တပူၤလၢၤဘၣ်နီၤ တဲဝဲဒၣ်နီၤ ဒီးတၢ်ချံတၢ်သၣ်လၢကဘၣ် ကိးဘျီဘျီန့ၣ် ဘၣ်တၢ်ပှ့ၤအီၤလၢတရူးအကီၢ်နီၤ မထိးချံတဘၣ်ဒီးချံကယဲၢ်တၢ်ချံတၢ်သၣ်န့ၣ် အဝဲကသူၣ်လီၤအဂီၢ်န့ၣ် လၢကီၢ်ပယီၤပူၤအံၤ ဃုဘၣ်က့ၤတညီလၢၤဘၣ်. ဒီးတၢ်ဖိတၢ်လံၤလၢအဟဲလၢကဘီမ့ၢ်ဂ့ၤ ဟဲလၢကါမ့ၢ်ဂ့ၤန့ၣ် ဘၣ်အိၣ်ကတံၢ်ထီဝဲသးဒီး ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤန့ၣ်လီၤ. အဝဲဒၣ်အံၤန့ၣ် မ့ၢ်ဝဲဒၣ်တၢ်မၤသး ကဲထီၣ်သးလၢကီၢ်စဲၣ်တဘ့ၣ်တဘ့ၣ် တၢ်ကီၢ်ပယီၤကဒၣ်ယၢၤ ကီၢ်ပယီၤဒီးယုၢ်ဝဲမံၤလၢကီၢ်ပယီၤ ဘၣ်ဆၣ်သနာ်က့ ကလုာ်ဒူၣ်လၢအထီဒါဝဲဒၣ်ပဒိၣ်တၢ်ပၢတၢ်ပြး တၢ်မတီၤတၢ်ပၢတၢ်ပြးသ့ၣ်တဖၣ်န့ၣ် အဝဲဒၣ်ဒုးကဲထီၣ်ဝဲတၢ်ပၢကစၢ်ပၢလီၤသးနီၤ မ့ၢ်အိၣ်ဘူးဒီးယိၤဒီး ပကတဲ ယိၤအကီၢ်ဆၢတကပၤဒီး မ့ၢ်ဝဲဒၣ် KNU နီၤ အဝဲဒၣ် KNLA နီၤ ပမ့ၢ်ကိးလၢ KNU ဒီးအတၢ် ပကတဲဒ်လဲၣ် အတၢ်ပၢတၢ်ပြးအက့ၢ်အဂီၤဒီး ဖျါစဲးတက့ၢ်ဖိ ဖျါစဲးနီၤ အဝဲဒၣ်တၢ်ပၢတၢ်ပြးလၢ ကလုာ်ဒူၣ်ကါဃၢၤဒံးနီၤ အဃိသတးန့ၣ် မ့မ့ၢ်လၢတရူးကီၢ်အဆၢသ့ၣ်တဖၣ်န့ၣ် တၢ်မ့ၢ် online ဒီးအဝဲ လဲၤဆှၢအပှၤလဲၤအိၣ်သကိး အဝဲဒၣ်တရူးအပဒိၣ်လံ ဒီးအဝဲဃ့ဝဲဒၣ် တၢ်ကဲထီၣ်သးအံၤခီဖျိလၢ ပယီၤန့ၣ် ဃ့ဝဲဒၣ် ပှၤလၢအထီဒါအီၤသ့ၣ်တဖၣ်န့ၣ် တ တရူးမီၤသုတဟ့ၣ်တၢ်ခွဲးတၢ်ယာ်လၢကဆှၢဃီၤန့ၢ်အဝဲသ့ၣ်အတၢ်လိၣ်တဂ့ၤ. အဝဲဒၣ်အံၤမ့ၢ်ဝဲဒၣ် ကီၢ်ပယီၤတၢ်ဃ့ထီၣ်ဆူတရူးကီၢ်, ဒီးတရူးန့ၣ် အဝဲကဘၣ်ဟံးဃာ်ပၢၤဃာ်စ့ၢ်ကီးတၢ်ဒီသိၣ်ဒီယၢၤ တၢ်မုၢ်လီၤသးဒီးပယီၤပဒိၣ်ဒံး ဘၣ်ဆၣ်သနာ်က့ ကမၤဝဲလၢတၢ်ခူသူၣ်ပူၤတဘျီဘျီဧါ တမၤဝဲဘၣ်ဧါဒီး အိၣ်ဒၣ်ဝဲလၢ တရူးပဒိၣ်အတၢ်ဆၢတဲာ်န့ၣ်လီၤ. လၢအပူၤကွံာ်ဒီးတရူး အဝဲအတၢ်အိးထီၣ်ဝဲကျဲသ့ၣ်တဖၣ်အံၤဒီး တၢ်ဆီၣ်ထွဲဝဲ တၢ်ဆါန့ၢ်ဝဲဒၣ် ပှၤဖီၣ်စုကဝဲၤသ့ၣ်တဖၣ်အတၢ်ဖိတၢ်လံၤ ဒီးအတၢ်စုတၢ်ကဝဲၤဒုးအိၣ်တၢ်အီၣ်တၢ်အီ, ဘၣ်ဆၣ်သနာ်က့ တုၤလၢအဝဲဒၣ်မ့ၢ်အီၤလဲၤဟူးထီၣ်တဘျီဃီဃီန့ၣ် တရူးဒီးလီၤဘၣ်ဒ်သိးလၢ ဘၣ်ပာ်မဲာ်ပာ်နါန့ၢ်ဝဲစ့ၢ်ကီး, ဒီးတမံၤကဒီးလၢကီၢ်ပယီၤ ယိၤဒိၣ်ရၣ်ထၣ်အကီၢ်ဆၢမ့ၢ်ဂ့ၤ ကီၢ်ဆၢလၢ အဝဲ အါရကၣ် တအၣ်အိၣ်တၢ်အလီၢ်သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ပကတဲမးတရူးအမုၢ်ကျိၤဝဲၤကွာ်မ့ၢ်ဂ့ၤ တရူးအတၢ်လီၢ်တၢ်ကျဲမ့ၢ်ဂ့ၤ မၤညီအသးဒ်သိးတရူးအကီၢ်စ့ၢ်ကီး တက့ၢ်လံန့ၣ်လီၤ. လၢတၢ်န့ၣ်အဃိသတးဒီး အဝဲကမၤဝဲဖျါဖျါလဲၣ်ကဲၣ်ဆိးဒီး မၤဝဲတသ့ဘၣ်. ပှၤတဒူၣ်န့ၣ် အီၣ်တၢ်လၢ စံးဝဲယဲၢ်မုၢ်ကျိၤဝဲၤကွာ်ဒီး မ့ၢ်ဘၣ်သိၣ်တၢ်စိတၢ်ကမီၤတဘျီလၢ်လၢ်န့ၣ် ပှၤလၢအနီၢ်ဆံးသ့ၣ်တဖၣ်ဒီး ဟူးတဘူၣ်စ့ၢ်ကီးဘၣ်. တၢ်ဘျုးဒိၣ်မးလီၤ. မ့ၢ်ဝဲတၢ်ကစီၣ်တခါဒီး ကစံးဘျုး ဒီးဆၢဂ့ၤဆၢဝါဒီပုၢ်ဝဲၢ်ကိးဂၤဒဲးလၢအဟ့ၣ်ဂံၢ်ဟ့ၣ်ဘါယၤ ဒီးတၢ်ကစီၣ်ဒီးတၢ်ပဲာ်ထံနီၤဖး မ်တၢ်ဆၢကတီၢ် ဒီးနၣ်ရံၣ်သ့ၣ်တဖၣ်လၢအလၢာ်ကွံာ်ဒီး ဆၢကတီၢ်လၢသုအိၣ်ဘှံးအိၣ်သါသ့ၣ်တဖၣ် လၢအလၢာ်ကွံာ် ထူလၢ်ဒိၣ်ယွၤလၢ်တီ ကမၤပှဲၤက့ၤ ဒီးတၢ်ဆိၣ်ဂ့ၤအစးတဖၣ်အစး အိၣ်ဆူၣ်အိၣ်ချ့မၤထီၣ်အထီ ပူၤဒုၣ်ပူၤဒါလဲၤထီၣ်လဲၤထီဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢကဘၣ်သုလၢသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.